ပှၤဒိကနၣ်တၢ်ဖိတနံၤညါဒုး လါခူထီၣ် 8 သီလံ. အဝဲလၢမ့ၢ်ဝဲဒၣ်မုၢ်ဖီဖး, မ့မ့ၢ်လၢပလဝါဟီဒုန့ၣ် Gregorian ဟီဒုန့ၣ် အဝဲလါ August ထီၣ် 1 သီ 2025 မးနီၤ. အဝဲန့ၣ်ဒုးကတဲပၠးသုဘၣ်ဃးလၢတၢ်ဂ့ၢ်တၢ်ကျိၤနၤ, တထံၣ်န့ၣ် တဲပၠးသုလၢ ပယီၤတၢ်ဂ့ၢ်တၢ်ကျိၤ, ခဲခဲဒုးတၢ်ကစီၣ်ဒုးဟးထီၣ်ဒီဒူၣ်လံမး ခီမီဒုး ဘၣ်ဃးလၢ ZEC လၢပယီၤသုးဟံးတၢ်စိတၢ်ကမီၤဝံၤန့ၣ် အဝဲဒုးအိၣ်ထီၣ်ဝဲဒၣ်ကီၣ်ကးကရူၢ်တဖုလၢ ကအံးထွဲကွၢ်ထွဲဝဲဒၣ်ထံကီၢ်အဂီၢ်န့ၣ် ကိးဝဲလၢ SAC န့ၣ် အဝဲသးအဝဲကတၢၢ်လံ. ခဲခဲဒုးအဝဲဆီတလဲက့ၤဝဲဒၣ်လၢအသီတခါဒီး ဆီတလဲဝဲလၢအသီတခါဃီဒုန့ၣ် ကိးန့ၢ်က့ၤဝဲအမံၤန့ၣ် ကိးန့ၢ်က့ၤဝဲဒၣ်ဝဲအမံၤန့ၣ် တမျိုးယဲနၤ, ကိးဝဲဒၣ်တမံၤမံၤန့ၣ်တမျိုးယဲ, ကိးက့ၤဝဲအမံၤယါလဲၣ်န့ၣ် လၢအသီတခါန့ၣ် ကိးဝဲဒၣ်လၢ ယကကွၢ်လဲၣ် ကိးဝဲဒၣ်ကလဲၣ်န့ၣ် ယကဃုန့ၢ်သုလဲၣ်, အိၣ်ဝဲယၤမကီၢ်ဖဲတၢ်တလိၣ်အံၤ, ဖဲတၢ်တလိၣ်အံၤဒီး အဝဲဒၣ် ကိးကဒါဝဲအမံၤယါလဲၣ်န့ၣ် ဖဲအံၤအဝဲယကတိၢ်နီၣ်စဲး အဝဲဒၣ်ကိးကဒါဝဲအမံၤယါလဲၣ်န့ၣ် လၢအပူၤကွံာ်န့ၣ် ကိးဝဲဒၣ်လၢ SAC ဖဲန့ၣ် State Administration အဝဲဒၣ် Council မးနီၤ. ခဲခဲအံၤန့ၣ် အဝဲသူၣ်ထီၣ်ဝဲဒၣ်ပဒိၣ်ကီၣ်ကးတဖု ကိးလၢ interim government န့ၣ် ဒ်လဲၣ်ပဒိၣ်ကီၣ်ကးတဖုအီၤန့ၣ် အဝဲကိးန့ၢ်က့ၤဝဲအမံၤ ခီမီပဒိၣ်ကီၣ်ကးတဖု ဘျီန့ၣ် ကိးက့ၤန့ၢ်ဝဲအမံၤလၢကိးဝဲလၢ National Security and Peace Commission မးနီၤ. ကိးန့ၢ်က့ၤဝဲအမံၤယါန့ၣ် ဒီး အဝဲန့ၣ် ခီမီန့ၣ် SAC န့ၣ် အဝဲလဲၤဝဲဆူ NSAPC မးနီၤ, အဝဲဆီတလဲအမံၤ. အဃိန့ၣ်ဒီး တၢ်လၢပယီၤန့ၣ် အမၤထံရူၢ်ကီၢ်သဲးယါလီၤ, အလီၤဆီတအိၣ်ဘၣ်. အကလဲၤဝဲဆီတလဲအမံၤဖျၢၣ် 1000 ဖျၢၣ် 10000 နာ်က့န့ၣ် အတၢ်လီၤဆီတအိၣ်ဘၣ်. တၢ်ပယီၤထံရူၢ်ကီၢ်သဲးဒီး ပယီၤမၤဝဲလီၤမး. အဝဲန့ၣ် ပယီၤန့ၣ် အဝဲမၤထံရူၢ်ကီၢ်သဲးအူရံခွံခွါဝဲယါန့ၣ်လီၤ. ဒီးအဝဲန့ၣ်တခါဘၣ်ဃးလၢပယီၤထံရူၢ်ကီၢ်သဲးန့ၣ် မၤဝဲယါလီၤ ခိၣ်ခံခိၣ်ကဒါ မၤဝဲတၢ်ဃုထၢတက့တခီဝံၤလွဲၢ် ဘျီဒုဒီး ဟဲက့ၤဟံးကဒီးသုးဟံးတၢ်စိတၢ်ကမီၤ အမၤဝဲညီနုၢ်ညီဒီယါလံမးနီၤ. အဝဲန့ၣ်တၢ်တခါ တၢ်တခါလၢအဝဲဒၣ်အဲၣ်ဒိးဟ့ၣ်ခီဟ့ၣ်နီၤလၢပယီၤ အဝဲဒၣ်တၢ်လၢ ဧရာဝတီ ပာ်ဖျါဝဲယါန့ၣ်မးနီၤ အဝဲတခါ ဒီးလၢဆူညါတခါအီၤဒုန့ၣ် ဘၣ်ဃးလၢ martial law နၤ. အဃိန့ၣ် တၢ်တခါဒီးအကဲဝဲတၢ်လီၤပျံၤနၤ. ဘၣ်မနုၤလဲၣ် တဲဝဲဒၣ်ပယီၤသုးန့ၣ်ခဲအံၤ ဘိးဘၣ်ရၤလီၤဝဲလၢ ဘၣ်ဃးလၢတၢ်လီၢ်လၢ PDF အိၣ်ပှၤလၢအဒုးအီၤသ့ၣ်တဖၣ်န့ၣ် ပာ်ပနီၣ်ဝဲလၢဒ်အမ့ၢ်ဝဲဒၣ် martial law. အဝဲန့ၣ်ကဲဝဲဒၣ်လၢ martial law တၢ်လၢ martial law စံးယါန့ၣ် ခီမီန့ၣ် သုးကဘၣ်ဟံးတၢ်စိတၢ်ကမီၤလၢပှဲၤတုာ်ဒီး martial law လံဘျီန့ၣ် ခီမီန့ၣ် လၢသုးလီၤခီမီန့ၣ် ပှၤဖဲပတဲလၢပှၤတဂၤလၢမ့ၢ်ထီဒါသုးန့ၣ် အဝဲန့ၣ်မ့ၢ်ဘၣ်တၢ်ခးသံအီၤသ့ၣ်တၢ်ခးသံအီၤလီၤ. ဒီးအဝဲန့ၣ်ဒုး ယဆိကမိၣ်န့ၣ် လၢခါဆူညါလၢ အဝဲဒၣ်ပတဲမးလၢ တၢ်ဃုထၢဝံၤဧါ တၢ်ဃုထၢဝံၤလီၢ်ခံဧါ ဒုန့ၣ် ဘၣ်သ့ၣ်သ့ၣ်န့ၣ် ပယီၤန့ၣ် ကမၤဝဲဒၣ်လၢ ဘၣ်ဃးလၢ PDF အိၣ်တၢ်လီၢ်န့ၣ် ဆိကမိၣ်ပယီၤကထီၣ်ဒုးဘၣ်ဝဲလီၤ. မ့ၢ်ဝဲလဲၣ် ပမ့ၢ်ကွၢ်လၢ စးလၢပယီၤသုးဟံးတၢ်စိတၢ်ကမီၤ 2021 တုၤလၢ 25 အံၤခဲခဲအံၤန့ၣ် ပယီၤသုးန့ၣ် တပာ်ဝဲဒၣ်လၢ အဝဲ attack ဘၣ် လၢ ambush ဘၣ်မး ပှၤလၢဝဲသူတၢ်ကတိၤလၢခီမီန့ၣ် ပယီၤသုးန့ၣ် တပာ်ပနီၣ်ဒ်သိးလၢ အကလဲၤခးပှၤတမ့ၢ်ဘၣ်. အိၣ်ဒၣ်လၢမၤတၢ် defense န့ၣ် ကိးဝဲဒၣ်လၢ defense န့ၣ် ဒီသဒၢလိာ်သး ပှၤမ့ၢ်ခးအီၤဒီးခးဝဲ ပှၤမ့ၢ်တခးဝဲဒၣ်ဒီးတလဲၤခးဝဲ အတၢ်န့ၣ်လဲၤယါန့ၣ်အါယါန့ၣ်မး. နာ်က့ဒ်တုၤလၢအဝဲမၤလီၤမၤစဲၤလီၤယါဘျီ ဆိကမိၣ်လၢခါဆူညါလီၤဒုန့ၣ် အဝဲဒၣ် လၢခါဆူညါဟီဒုန့ၣ် ယဆိကမိၣ်အဝဲန့ၣ် အဝဲန့ၣ် တၢ်ဒုးတၢ်ယၤကကဲထီၣ်ဖးဒိၣ်ဖးထီလီၤ. ခီမီန့ၣ် ပယီၤန့ၣ်ကထီၣ်ခးတၢ်လီၤ. ပယီၤကထီၣ်ခးအဝဲန့ၣ် ကွဲးဝဲဒၣ်ဖဲဖဲန့ၣ် ခဲလၢာ်ကၠီပျီန့ၣ် martial law လၢ အဝဲမၤန့ၣ် Myanmar regime impose martial law န့ၣ်ဝဲဒၣ် အဝဲဒၣ် ကိးဝဲဒၣ်လၢ country မး 63 of the country အဝဲဒၣ် အဝဲဒၣ် 330 အဝဲ 330 township မးနီၤ လၢဝ့ၢ်န့ၣ် ပယီၤန့ၣ် အပှဲၤဒၣ်ပြးယၤမး အဝဲလၢ country township မးနီၤ county အဝဲလၢ country ဟီဒု အဝဲ ယနၢ်တပၢၢ်ဘၣ် သူဝဲတၢ်ကတိၤလၢ country လၢပယီၤတၢ်ပၢတၢ်ပြးမးနီၤ. အဃိန့ၣ် တဲဝဲ ensure law enforcement and stability ခီမီဒ်သိးလၢပှၤကမၤပိာ်ထွဲထံကီၢ်တၢ်သိၣ်တၢ်သီဒီး တၢ်ဝဲတၢ်ကျၢၤကအိၣ်အဂီၢ် ဒီးအဝဲဒၣ် လၢ election အဝဲ plan ahead အဝဲန့ၣ်ခီမီန့ၣ်လၢ ကမၤတၢ်ဃုထၢလၢလါ January ဒီး လါ December လါ January မးဒီး ကဘၣ်တကဲထီၣ်တီ အဝဲန့ၣ် 3 လါတီၢ်ပူၤ martial law မး တဲဝဲဒၣ်. အဃိန့ၣ်ဒုး အ martial law န့ၣ် ဘၣ်ယၤမၤဝဲလၢပူၤကွံာ်န့ၣ် တဘျီခံဘျီလံ. ဒီးတၢ်လီၢ်ဒုး လၢအါတက့ၢ်လၢတၢ်လီၢ်လၢအကဲဝဲဒၣ် ကလုာ်လၢတမ့ၢ်ပယီၤကလုာ်ဘၣ်သ့ၣ်တဖၣ်တၢ်လီၢ်လီၤမး အဃိန့ၣ်ဒီး ဘၣ်သ့ၣ်သ့ၣ်တၢ်ဒုးတၢ်ယၤကဲထီၣ်သ့ အဝဲန့ၣ်ဒီးကမၤဆူၣ်ထီၣ်ဝဲတၢ်ဒုးတၢ်ယၤအဝဲန့ၣ် တဝီညါဒုးတမ့ၢ်လၢလၢပှၤကမၤဝဲဒၣ် ဒီသဒၢ defense ဘၣ် ယဆိကမိၣ်လၢ တၢ်လီၢ်လၢ ပှၤဒုးအအိၣ်လၢဒီးအဝဲကထီၣ်တဖိဝဲဟူးလီၤ ခီမီန့ၣ် ဘၣ်သ့ၣ်ဒီးကသူဝဲဒၣ်ကဘီယူၤ ကသူဝဲတၢ်ဖိတၢ်လံၤလၢအိၣ်ဒီးကစးထီၣ်သူဝဲလီၤမး ခီမီန့ၣ် အဝဲဒၣ်ကွဲးဝဲဒၣ်ဒုးဘၣ်ဃးလၢတၢ်တဖၣ်န့ၣ်လဲၣ်လဲၣ်မး အဝဲန့ၣ်ဘၣ်ဃးလၢတၢ်ဃုထၢဟီၣ်ကဝီၤ အဝဲအံၤပာ်လီၤဝဲဒၣ်တၢ်လီၢ်လၢ ခီမီတၢ်လီၢ်လၢပှၤ အဲၣ်ဒိးတဲဝဲဒၣ်ဟီၣ်ခိၣ်အီၤတဘ့ၣ်ဃီဒုန့ၣ် တဲဝဲဒၣ်လၢ တၢ်လီၢ်သ့ၣ်တဖၣ်အံၤန့ၣ်လၢအဝဲဒၣ် ပှၤ အဝဲဒၣ်ပှၤလၢပှၤ ခီမီပှၤလၢအပူထီၣ်လီထီၣ်တၢ်သ့ၣ်တဖၣ်န့ၣ် အိၣ်လီၤမး တဲဝဲဒၣ် အါကတၢၢ်န့ၣ်မး ကွဲးလီၤဖဲဖဲ အဝဲတၢ်ဂီၤတဒူၣ်အံၤ အဝဲမ့မ့ၢ်လၢတၢ်ဝါဝါဒူၣ်ဒုခီမီန့ၣ် ပယီၤပၢဘၣ်ဝဲဒ်လီၤမး ခီမီပယီၤတၢ်ပၢတၢ်ပြးအိၣ်ခဲလၢာ်လီၤဝဲ အဝဲန့ၣ်အီၤဒုန့ၣ် အဝဲလၢတၢ်ဂီၤဂီၤတဒူၣ်အီၤဒုဖျါလၢ ပှၤပူထီၣ်လီထီၣ်တၢ်ပှၤထီဒါပယီၤပဒိၣ်သ့ၣ်တဖၣ်န့ၣ် အိၣ်လီၤမးတၢ်ဂီၤဂီၤဒူၣ်အံၤ အဝဲန့ၣ်ဒုန့ၣ် အဝဲတၢ်န့ၣ်လဲၤဒ်န့ၣ်မးနီၤ အဝဲန့ၣ်တၢ်ဂ့ၢ်တၢ်ကျိၤဒုဖးထီန့ၣ် ယတတဲ ဖးတတဲခဲလၢာ်ဘၣ် အခီမီန့ၣ် တၢ်လၢယအဲၣ်ဒိးတဲတခါန့ၣ် မ့ၢ်ဒၣ်ပယီၤထံရူၢ်ကီၢ်သဲးလီၤ ပယီၤန့ၣ် မၤအီထံရူၢ်ကီၢ်သဲးယါလီၤ အခီမီန့ၣ် အောင်ဆန်းစုကြည်သံဂ့ၤ အောင်ဆန်းစုကြည်မူဂ့ၤန့ၣ် ပယီၤထံရူၢ်ကီၢ်သဲးလီၤ တလီၤဆီတအိၣ်ဘၣ် မ့ၢ်အီၤလဲၤသံဂ့ၤ မ့ၢ်အီၤလဲၤမူဂ့ၤန့ၣ် တၢ်လီၤဆီတအိၣ်ဘၣ် အခီမီပယီၤန့ၣ် မၤကစၢ်ထံရူၢ်ကီၢ်သဲးလီၤ အဃိန့ၣ် လၢတၢ်ထံရူၢ်ကီၢ်သဲးယါဖီခိၣ်အီၤဒုဒီးန့ၣ် ယအဲၣ်ဒိးက့ၤတဲကဒါလၢထံရူၢ်ကီၢ်သဲး အဃိန့ၣ် ပကိး ယကကိးန့ၣ်မံၤလၢ Burma political industrial complex ဒီး တၢ်လၢတၢ်ကတိၤ political industrial complex န့ၣ် တဲဘၣ်မးလီၤ ထံရူၢ်ကီၢ်သဲး ပှၤဂ့ၤအီထံရူၢ်ကီၢ်သဲးသ့ၣ်တဖၣ်န့ၣ် အိၣ်လၢဟီၣ်ခိၣ်ချၢဒီဘ့ၣ်ဒီး အိၣ်လၢကီၢ်ကီးဘ့ၣ်ဒဲးလီၤ အထံရူၢ်ကီၢ်သဲးန့ၣ် ဘၣ်မၤဝဲလီၤ မ့ၢ်တမၤဘၣ်တအီၣ်ဘၣ် ဒီးပယီၤထံရူၢ်ကီၢ်သဲးန့ၣ် နကွၢ်န့ၣ် နမ့ၢ်တၢ်ကီတၢ်ခဲဘၣ် အိၣ်ဒၣ် coup အဝဲဒၣ်ပယီၤသုးဂံၢ်တၢ်စိတၢ်ကမီၤ ဘျီဒီးက့ၤဆူ hybrid democracy မ့ၢ်မၤ မ့ၢ်တချုးလၢမၤ hybrid democracy အီၤဒုဒီး မၤဝဲတၢ်ဃုထၢ အဃိန့ၣ် မၤတၢ်ဃုထၢမ့ၢ်အီၤဒီးသုးဂံၢ်တၢ်စိတၢ်ကမီၤ မၤဝဲတၢ်ခံခါအံၤလီၤမး one two one two တၢ်ခံခါအံၤလီၤ အဃိန့ၣ်ဒီး မ့ၢ်ဘျီဒီးပယီၤန့ၣ် ခါဆူညါဒီး ပမ့ၢ်လဲၣ် ပတဲလၢမ့ၢ်က့ၤလၢ hybrid democracy န့ၣ် ပယီၤန့ၣ် အတၢ်န့ၣ်ကလဲၤဒ်သိး တရူးမ့ၢ်ဂ့ၤ Cambodia မ့ၢ်ဂ့ၤ Indonesia မ့ၢ်ဂ့ၤ Philippines မ့ၢ်ဂ့ၤ အကလဲၤယါန့ၣ်လီၤမး ပယီၤကီၢ်န့ၣ် အဝဲအ democracy န့ၣ် အကလဲၤမၤသးယါန့ၣ်လီၤ ပတဲလၢမ့ၢ်ထီန့ၢ်ဒီးကဲအီၤဒုဒီး ဘၣ်သ့ၣ် အကလဲၤဝဲဒ်သိး ယိၤကီၢ်မး သ့က့ အဝဲန့ၣ်ထီထီၣ်တစဲး မ့မ့ၢ်ယိၤကီၢ်ဒုန့ၣ် အဃိန့ၣ်ဒီး လၢတၢ်သ့ၣ်တဖၣ်ဖီခိၣ်အီၤဒုန့ၣ် နမ့ၢ်ကွၢ်ကဂဲၤန့ၣ် အဝဲဒၣ်ပယီၤန့ၣ် ထံရူၢ်ကီၢ်သဲးန့ၣ် အိၣ်ဝဲဒၣ်ဒူၣ်အံၤလီၤ. ဒီးအဃိန့ၣ် နမ့ၢ်သူဝဲတၢ်ကတိၤလၢ democracy Burma အဝဲန့ၣ်မ့ၢ်ဒၣ်ပယီၤထံရူၢ်ကီၢ်သဲးလီၤ. အဝဲန့ၣ်မ့ၢ်တၢ်ကတိၤ democracy လၢန့ၣ် အဝဲန့ၣ်ပၣ်ဃုာ်ဝဲ အမဲရကၤထံရူၢ်ကီၢ်သဲးပၣ်မးအဝဲန့ၣ် ဒီးနမ့ၢ်သူဝဲတၢ်ကတိၤ federal Burma အဝဲန့ၣ်မ့ၢ်ဒၣ်ပယီၤထံရူၢ်ကီၢ်သဲးလီၤ. အခီမီန့ၣ် ပယီၤထံရူၢ်ကီၢ်သဲးန့ၣ် အိၣ်ဝဲဒၣ်လၢ ပယီၤကဒဲကဒဲန့ၣ် အဂ့ၤအီထံရူၢ်ကီၢ်သဲးမနုၤလဲၣ်. ပယီၤကဒဲဒဲထံရူၢ်ကီၢ်သဲးန့ၣ် အိၣ်ဒၣ်မၤတၢ်ဃုထၢ မၤတၢ်ဃုထၢလီၤဒီး သုးဂံၢ်တၢ်စိတၢ်ကမီၤ ခီမီန့ၣ် မၤ hybrid democracy ပဒိၣ်န့ၣ် ဟဲဝဲဒၣ်လၢ မူနၢ်ထံထံ အဝဲန့ၣ် ပယီၤအထံရူၢ်ကီၢ်သဲးလၢစဲနီၤ ပှၤလၢအတကဲပယီၤဘၣ်န့ၣ် အဝဲမၤအီၣ်ပယီၤထံရူၢ်ကီၢ်သဲးလၢ federal Burma မ့ၢ်ဂ့ၤ democracy Burma တၢ်ကတိၤဘၣ်အံၤန့ၣ် အကဲပယီၤထံရူၢ်ကီၢ်သဲးလီၤ. အဃိန့ၣ် ပှၤကညီန့ၣ် ဒ်သိးကထူၣ်ဖျဲးအီၤလၢပယီၤထံရူၢ်ကီၢ်သဲးအဂီၢ်န့ၣ် ကျဲဝဲဒၣ်တဘိလၢနဘၣ်လဲၤလၢထံသဘျ့ကီၢ်သဘျ့လီၤ. အဝဲထံသဘျ့ကီၢ်သဘျ့ နမ့ၢ်လဲၤလၢထံသဘျ့ကီၢ်သဘျ့မးန့ၣ် အဝဲန့ၣ် နကထူၣ်ဖျဲးအီၤဒီးပယီၤထံရူၢ်ကီၢ်သဲး လဲၤန့ၣ်မ့ၢ်ယါန့ၣ် နကသူၣ်အဝဲန့ၣ် နကဒုးအိၣ်ထီၣ်ဝဲ နကစၢ်ထံရူၢ်ကီၢ်သဲးဒၣ်ဝဲ ပကိးလၢကီၢ်သူလ့ၤ political industry complex တကံန့ၣ် ပှၤကညီနာ်က့န့ၣ် ကမၤအီၣ်ထံရူၢ်ကီၢ်သဲးယ့ၣ်လီၤ. အတလီၤဆီဒီးပယီၤဘၣ်. ဘၣ်ဆၣ်သနာ်က့အီၤဒုဒီး နအိၣ်နကစၢ်ကီၢ်လီၤဆီ နထူၣ်ဖျဲးထီၣ်ဝဲဒၣ်လၢပယီၤအထံရူၢ်ကီၢ်သဲး အတၢ်ထံရူၢ်ကီၢ်သဲးမး ဒီးခီမီကီၢ်ကိးဘ့ၣ်န့ၣ် အမၤဂဲၤထံရူၢ်ကီၢ်သဲးလီၤမး အဘီၣ်ဂ့ၤနၤဂ့ၤ အအံၣ်လိာ်သးဂ့ၤ အဝၤလိာ်သးဂ့ၤ အမၤသံမၤဝီလၢန့ၣ် အဂဲၤဝဲဒၣ်ထံရူၢ်ကီၢ်သဲးလီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢ ပဘၣ်သ့ၣ်ညါလၢထံရူၢ်ကီၢ်သဲး အဃိန့ၣ်ဒီး ပှၤကညီဖိန့ၣ် မ့ၢ်မၤဒၣ်တၢ် ပှၤမ့ၢ်ဟးလူၤတဲတၢ်ကီၢ်ပယီၤ federal မ့ၢ်ဂ့ၤ ပှၤမ့ၢ်တဲတၢ် ပှၤမ့ၢ်ဟးလူၤတဲ federal Burma democracy Burma န့ၣ် မ့ၢ်ဒၣ်ပှၤမၤပယီၤထံရူၢ်ကီၢ်သဲးလီၤ တၢ်သ့ၣ်တဖၣ်န့ၣ် တၢ်လီၤဆီတအိၣ်ဘၣ်. ဒီးမ့ၢ်အလဲၤသံဂ့ၤ မ့ၢ်အလဲၤမူဂ့ၤန့ၣ် တၢ်လီၤဆီတအိၣ်ဘၣ်. အောင်ဆန်းစုကြည်သံဂ့ၤ အောင်ဆန်းစုကြည်မူဂ့ၤန့ၣ် တၢ်လီၤဆီတအိၣ်နီတမံၤဘၣ်. ကဝဲဒၣ်လၢ ကီၤလၤဝါကိးလၢ political industry complex တၢ်သ့ၣ်တဖၣ်အံၤန့ၣ်ဝဲန့ၣ်မးနီၤ. အဝဲန့ၣ်မ့ၢ်ဒၣ်တဟါညါ အဲၣ်ဒိးဟ့ၣ်ခါဟ့ၣ်နီၤမးနီၤ. ဆူညါတခါဒီးဟီဒုန့ၣ် အဝဲအဲၣ်ဒိးပျးသုတခါဒီးလၢဆူညါတခါဟီဒုန့ၣ် အဝဲန့ၣ်တုၤလၢပယီၤသုးန့ၣ် အဝဲမ့ၢ်က့ၤကဒါကီးလၢ ပယီၤသုးန့ၣ် မ့ၢ်က့ၤကဒါလၢ hybrid democracy လၢတကုာ်န့ၣ် အအံၤ hybrid democracy လၢတကုာ်အံၤဘျီန့ၣ် ပယီၤန့ၣ်မ့ၢ်က့ၤလၢ မ့ၢ်က့ၤဝဲဒၣ်လၢ hybrid democracy လၢတကုာ်န့ၣ် ပှၤကညီန့ၣ် နဆိကမိၣ်ဝဲဒ်လဲၣ် ပှၤကညီန့ၣ် အဝဲမ့ၢ်မၤတၢ်ကီၢ်ပယီၤ federal န့ၣ် အကအိၣ်ဒၣ်လၢ one two three four အံၤလီၤ. အဝဲကအိၣ်တၢခံသၢလွံၢ်ခါမးမးလီၤ. အဝဲတစံၣ်ဖျိးဘၣ်. အိၣ်လၢတၢခံသၢလွံၢ် ကအ့ၣ်လိာ်သးဝၢ်လိာ်သး ကပာ်ဒ့ၣ်ပာ်ကမၣ်လိာ်သး ကနဲၣ်စုနဲၣ်ခီၣ်လိာ်သး ကတဲနမၤသကိးပယီၤ နဲၣ်နမၤသကိးတၢ်ပယီၤ အနီၢ်ကီၢ်န့ၣ် အလဲၤယါန့ၣ်လီၤမး. ဒီးမ့ၢ်ဘျီဒုန့ၣ် နာ်က့န့ၣ် တုၤလၢပယီၤမ့ၢ်က့ၤလၢ political industry complex ဒီး ဝဲန့ၣ်လီၤန့ၣ် ပှၤကညီန့ၣ် တၢ်ကဆီၣ်သနံးအီၤလၢကဘၣ်မၤ ကဘၣ်နုာ်လီၤကဒါလၢ peace industry complex လီၤ. အဝဲန့ၣ် အဖျါလီၤမး ပနုၤလဲၣ်နတလိၣ်တဲလၢၤဘၣ်. ခါဆူညါန့ၣ် ပှၤကညီန့ၣ် တၢ်ကဆီၣ်သနံးအီၤလၢ ကဘၣ်က့ၤထံၣ်သကိးတဲသကိးကဒါဒီး ပယီၤတပဒိၣ်တဖုဖုဧါ ပယီၤဒိၣ်တကဲတခီမး ဒီးလၢ military industry complex န့ၣ် ကလီၤစှၤ တၢ်ဒုးတၢ်ယၤန့ၣ် ပှၤကမၤလီၤစှၤဝဲ ဒီးပှၤကဆီၣ်သနံးအီၤအါလၢဘၣ်ဃးလၢ တၢ်တဲသကိးသ့ၣ်တဖၣ်တၢ်မုာ်တၢ်ခုၣ်မးနီၤ. အဃိန့ၣ် လၢမုၢ်ကီၢ်ပယီၤသုးအဝဲဒၣ် အဃိန့ၣ်ဒီး လၢပယီၤသုး အဝဲန့ၣ်မ့ၢ်ကွၢ်လဲၣ်န့ၣ်တယၤ လၢပယီၤသုးဆီတလဲက့ၤအမံၤဖဲဖဲန့ၣ် တၢ်ကတိၤန့ၣ် ပာ်တဖျၢၣ်ဖဲန့ၣ် peace ကိးဝဲဒၣ်လၢ peace commission သုတယၤ. အဃိန့ၣ် ခီမီန့ၣ် အကျိၣ်စ့န့ၣ် ကဘၣ်အိၣ်ပာ်စၢၤလံအတၢ်န့ၣ် ပယီၤမၤတၢ်ဝဲအံၤ ဆိကမိၣ်အကဘၣ်ထံၣ်ဘၣ်ယဲတကွဲးလံ ကိးလၢ peace commission ဖဲန့ၣ်အိၣ်အံၤ ခီမီန့ၣ် ကက့ၤကဒါဆူ military industry complex လီၤ. ခီမီန့ၣ် အဝဲဒၣ် ဘၣ်ဃးလၢတၢ်ဒုးတၢ်ယၤသ့ၣ်တဖၣ်န့ၣ် ခီမီလၢခံန့ၣ် ကလီၤစှၤလီၤဒီး ပှၤလၢ အအိၣ်တၢ်ချၢကရၢန့ၣ် ပှၤကဆီၣ်သနံးအီၤလၢ အကဘၣ်မၤဝဲဒၣ် political industry complex လီၤ. အဝဲန့ၣ် မ့ၢ်တၢ်တခါလၢအဝဲဒၣ် ပဘၣ်သ့ၣ်ညါမးနီၤ. ဒီးအဝဲန့ၣ်တခါ ဆူညါတခါဒုန့ၣ် ယအဲၣ်ဒိးတဲဒီးကါအံၤတခါဒီး အဝဲန့ၣ်ဒုန့ၣ် တၢ်ဝဲအိၣ်တ့ၢ်ဒီးအဝဲန့ၣ် ဂ့ၤတၢ်လီၢ်ခံ ဒီးဆံးဒီးဆူညါတခါဒီး ဆူညါတခါဒီးန့ၣ် အဝဲန့ၣ်ဒုးအိၣ်ဒီးဖဲတခါ ဆူညါတခါတဂၤန့ၣ် ဘၣ်ဃးလၢထံသဘျ့ကီၢ်သဘျ့ မ့ၢ်ယတဲထီဘိလီၤဝဲ မ့ၢ်လဲၤလၢထံသဘျ့ကီၢ်သဘျ့န့ၣ် အဝဲန့ၣ်မ့ၢ်မၤပီၣ်ထွဲတၢ်နဲၣ်ကျဲလၢတၢ်ဖီခိၣ်သ့ၣ်တဖၣ်အံၤ အဝဲန့ၣ်တၢ်လၢရ့ဒိၣ်ကတၢၢ်န့ၣ် ရ့ဒိၣ်ကိးခါဒဲးလီၤနၤ, ရ့ဒိၣ်ကိးခါဒဲးလီၤ 1004 န့ၣ် တုၤလၢ 5 န့ၣ် ရ့ဒိၣ်ကိးခါဒဲးလီၤ, တုၤလၢ 6 န့ၣ် ကွဲးဖိကလီၤ နီၣ်ဂံၢ် 6 တခါအံၤလီၤ တၢ်လၢနဘၣ်ဟးလိၣ်ဘၣ်ပှၤကဟ့ၣ်နၤန့ၣ် နီၣ်ဂံၢ် 6 ခါလီၤ, နီၣ်ဂံၢ် 1 တုၤလၢ 5 န့ၣ် နကစၢ်ဘၣ်မၤလီၤ. ခီမီန့ၣ် ပှၤဟဲမၤန့ၢ်နၤတသ့ဘၣ်ဒီး နလဲၤဃ့လၢပှၤအိၣ်နၤတန့ၢ်ဘၣ်, တုၤလၢနီၣ်ဂံၢ် 6 န့ၣ် နကစၢ်ဘၣ်မၤဒီး နဘၣ်ဃ့ဘၣ်က့ၤတခါ နီၣ်ဂံၢ် 6 ဂၤန့ၣ် လီၤဆီယၤန့ၣ်, အဝဲန့ၣ်ဒီးနီၣ်ဂံၢ် 6 ဝဲအီၤဒုန့ၣ် ယအဲၣ်ဒိးတဲအါထီၣ်တခါလၢနီၣ်ဂံၢ် 6 ဘၣ်ဃးလၢထံသဘျ့ကီၢ်သဘျ့, ထံသဘျ့ကီၢ်သဘျ့တၢ်ကဲဘျုးကဲဖှိၣ်ယၤလဲၣ်, နမ့ၢ်ဂဲၤလိာ်ဝဲလၢကီၢ်ပယီၤတၢ်အိၣ်ဃုာ်အီၣ်ဃုာ်လၢ federal Burma န့ၣ် အဝဲန့ၣ်နမၤပယီၤထံရူၢ်ကီၢ်သဲးလီၤ. ပယီၤဒီးအဝဲမၤအီၣ်ထံရူၢ်ကီၢ်သဲးဒီးယုၢ်ဒီးတကတၢၢ်တကတၢၢ်ဘၣ်ခါအံၤ, နမၤနာ်က့ဒီး ယဆိကမိၣ်အကတၢၢ်ကတၢၢ်တသ့ဘၣ်. အဝဲန့ၣ်မ့ၢ်နီၤ အဝဲန့ၣ် နာ်က့နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် အကတၢၢ်ကတၢၢ်သ့မ့ၢ်နီၤ. အဝဲန့ၣ် ကပျးန့ၢ်သုလၢထံသဘျ့ကီၢ်သဘျ့ အဝဲန့ၣ် ဘၣ်ဃးလၢကီၢ်လီၤဝါတဂၤ အမံၤလၢ James Kelsey မ့ၢ် Kelsey န့ၣ် ပှၤအံၤဘၣ်ဃးလၢအပဲာ်ထံနီၤဖးဒၣ်အတဲဝဲထံဂ့ၢ်ကီၢ်ဂ့ၢ်ဆူၣ်မး, ဒီးလၢတၢ်ဂ့ၢ်တခါအံၤန့ၣ် အဝဲတဲဝဲဒၣ်လၢဘၣ်ဃးလၢတၢ်ကပာ်ပနီၣ်ဝဲဒၣ် Palestine န့ၣ် မ့ၢ် ခီမီဂ့ၢ်ကျိၤဒ်လဲၣ် တၢ်ဂ့ၢ်ကီအိၣ်က့ဧါမး, နာ်က့န့ၣ် အဝဲတဲတၢ်ဂ့ၢ်ဘၣ်အီၤဒ်န့ၣ် ယတဲပၠးသု ယကတဲပၠးသုဘၣ်ဃးလၢ တၢ်ပာ်ပနီၣ်ဖီခိၣ်န့ၣ် လၢတၢ်ကသူၣ်ထီၣ်ဝဲထံကီၢ် ဖီခိၣ်န့ၣ် လၢ UN guideline ဘၣ်ဃးလၢ 1933 လၢ multiple အဝဲဒၣ် အခီမီန့ၣ် ဖဲဖဲအိၣ်မးနီၤ ယကမၤန့ၢ်သုစဲးဖိဖဲ Montevideo Convention on the Rights and Duties of States. This laid out four key criteria. အဝဲဒၣ် ယန့ၣ်သုလၢမဲာ်သၣ်ကဲး ယပှၢ်တဂၤအံၤန့ၣ် အဝဲန့ၣ် အဝဲတဲပၠးဝဲတၢ်ဂ့ၢ်တၢ်ကျိၤဝဲအံၤဒီး အဝဲဒၣ် အဝဲပၠးဝဲဒီး အဝဲန့ၣ်လၢ UN တၢ်သိၣ်တၢ်သီပူၤန့ၣ်အိၣ်လီၤ. အဝဲန့ၣ် UN တၢ်နဲၣ်ကျဲပူၤန့ၣ် ယကမၤဒိၣ်ထီၣ်ကဲး လၢ UN တၢ်နဲၣ်ကျဲပူၤန့ၣ် အဝဲန့ၣ် ပမ့ၢ်အဲၣ်ဒိးထံသဘျ့ကီၢ်သဘျ့န့ၣ် သုကဘၣ်သ့ၣ်ညါ ပကဘၣ်သူၣ်ထီၣ် territory ယဝဲဒၣ် ခီမီန့ၣ် ကအိၣ်ဒီးထံကီၢ်အဂီၢ်န့ၣ် နထံဖိကီၢ်ဖိကဘၣ်အိၣ် မ့ၢ်ယၤ UN တၢ်န့ၣ်ဟဲယဲန့ၣ်လၢ article 1 မ့ၢ်နီၤ article 1 န့ၣ် နကဘၣ်ဒီးနထံဖိကီၢ်ဖိ ကဘၣ်အိၣ်ဝဲဒၣ်ဒီးနဟီၣ်ခိၣ်ဂီၤ divide territory တတဲခီမီန့ၣ် ကဘၣ်ဒီးပဒိၣ် ဒီးနဘၣ်အိၣ်ဝဲဒၣ်ဒီး capacity လၢ နကမၤသကိးဒီးထံဂၤကီၢ်ဂၤမ့ၢ်ဒၣ် ပၠးဝဲဒၣ်ရှဲရှဲလီၤဖဲန့ၣ် အဝဲန့ၣ် တၢ်လွံၢ်ခါအံၤကဘၣ်အိၣ် နမ့ၢ်အဲၣ်ဒိးထံသဘျ့ကီၢ်သဘျ့န့ၣ် နကဘၣ်သူၣ်ထီၣ် ခီမီလၢအိၣ်လၢပှဲၤဒုတမ့ၢ်ဘၣ် မ့ၢ်လၢပှဲၤတၢ်ဂုၤဒုတမ့ၢ်ဘၣ်မး ဒ်သိး Palestine န့ၣ် တမ့ၢ်တၢ်အိၣ်ပှဲၤတၢၢ်ဘၣ် အဝဲန့ၣ်တခါ article 1 article 2 န့ၣ် အဝဲကွဲးဘၣ်ဃးလၢ federal တၢ်ဂ့ၢ်တၢ်အိၣ်ဃုာ်အီၣ်ဃုာ် ထံကီၢ်လၢအိၣ်ဃုာ်အီၣ်ဃုာ်လီၤသ့ၣ်တဖၣ်န့ၣ် a sole person in the our international law ထံကီၢ်လၢအိၣ်ဃုာ်အီၣ်ဃုာ်သ့ၣ်တဖၣ်န့ၣ် အဝဲန့ၣ် ကဘၣ်တၢ်ကွၢ်လၢထံဂၤကီၢ်ဂၤသ့ၣ်တဖၣ် ဒီးအခီမီန့ၣ် ဒိးန့ၢ်လၢထံဂၤကီၢ်ဂၤဖီခိၣ် အခီမီတမ့ၢ်ဘၣ်လၢ အခီမီကိးဝဲလၢ federal state တၢ်အိၣ်ဃုာ်အီၣ်ဃုာ် တၢ်လၢတၢ်ဂ့ၢ်တခါအံၤ ကဲထီၣ်သးလၢခီဖျိလၢအပူၤကွံာ်န့ၣ် အမဲရကၤန့ၣ် ဒုးကလီသးတဘျီ အမဲရကၤကဒဲကဒဲဒုးလီသးန့ၣ် ကီၢ်စဲၣ်တနီၤနီၤန့ၣ် အဲၣ်ဒိးထုးဖးသး အဲၣ်ဒိးထုးဖးသးခီဖျိလၢတၢ်ဒုးတၢ်ယၤအဃိ တကဒဲအသးန့ၣ် တအဲၣ်ဒိးအိၣ်ဃုာ်အီၣ်ဃုာ်ဒီးကီၢ်အမဲရကၤအဃိန့ၣ် ဒီးလၢတၢ်အိၣ်ဖှိၣ်တဝီအဖီခိၣ်န့ၣ် ပၣ်ဃုာ်တၢ်တခါခီမီန့ၣ် ပှၤလၢ ကကဲဝဲဒၣ်လၢကီၢ်အိၣ်ဃုာ်အီၣ်ဃုာ် တၢ်ကတိၤ state ဝဲန့ၣ် အကဲဝဲထံကီၢ်မ့ၢ်နီၤ, ထံကီၢ်လၢတၢ်အိၣ်ဃုာ်အီၣ်ဃုာ်ထံကီၢ်, ဒ်သိးလၢကီၢ်တဘ့ၣ်အပူၤလီၤန့ၣ် လၢကီၢ်စဲၣ်အါဘ့ၣ်အိၣ်ဃုာ်ယၤသိးကီၢ်အမဲရကၤန့ၣ် ခီမီနမ့ၢ်မၤဝဲတၢ်အိၣ်ဃုာ်အီၣ်ဃုာ်ယၤအီၤဒ်န့ၣ် အဝဲန့ၣ်ကဒိးသးလၢထံဂၤကီၢ်ဂၤအဖီခိၣ် ထံဂၤကီၢ်ဂၤမ့ၢ်ထံၣ်ဝဲဒၣ်လၢ နအိၣ်ဃုာ်မ့ၢ်တသ့ဘၣ် နီၢ်ကီၢ်စးမးဒီး ဘၣ်သ့ၣ် နကန့ၢ်န့ၣ်ထံနကီၢ်ဂၤန့ၣ်ကဘၣ် အခီမီန့ၣ် အဝဲဒၣ် အဒိးသန့ၤအသးယါန့ၣ်မ့ၢ် တုၤလၢမ့ၢ်တဲတၢ်ကတိၤလၢအလၢာ်န့ၣ် တုၤလၢနအိၣ်ဃုာ်အီၣ်ဃုာ်လီၤ နကအိၣ်လီၤ နကသူၣ်အီၣ်က့ၤ နကကီၢ်လီၤဆီဂီၢ်န့ၣ် အတညီလၢၤဘၣ်မ့ၢ်နီၤ. အဃိန့ၣ် အဝဲသူတၢ်ကတိၤဝဲ state အဝဲန့ၣ် state မ့ၢ် တၢ်လၢ state ဝဲန့ၣ် အကဲဝဲထံကီၢ်မ့ၢ်နီၤ. အဝဲန့ၣ်ထံကီၢ် ဒီးအဝဲန့ၣ် အဝဲအထံကီၢ်မ့ၢ် အဃိန့ၣ်ဒီး ထံသဘျ့ကီၢ်သဘျ့ နမ့ၢ်အဲၣ်ဒိးလီၤဂာ်ထံသဘျ့ နဘၣ်မၤတၢ်သ့ၣ်တဖၣ်အံၤ, ဒီးလၢအဖီလာ် Article 3 တခါန့ၣ် ကွဲးဝဲဒ်အံၤ, political existence of the state is independent of recognition by other state မ့ၢ်နီၤ. အဝဲန့ၣ် ထံရူၢ်ကီၢ်သဲးလၢတၢ်လၢအိၣ်ဖျဲၣ်ထီၣ် တၢ်လၢအိၣ်မူအိၣ်ဂဲၤထီၣ်န့ၣ် အဝဲန့ၣ် အဝဲန့ၣ်ကဲဝဲထံကီၢ်တခါလၢ အသဘျ့ဒီးဘၣ်တၢ်ပာ်ပနီၣ်လၢထံဂၤကီၢ်ဂၤ, အဝဲန့ၣ်မ့ၢ်ကွဲးဝဲဒ်န့ၣ်မ့ၢ်နီၤ. ကွဲးဝဲဒ်န့ၣ်, ဒီးလၢအဂၤတခါန့ၣ် ကွဲးဝဲဒၣ် even မ့ၢ်နီၤ, even before the recognition, the state has a right to defend its integrity and independence မ့ၢ် အဝဲန့ၣ် ခီမီန့ၣ် ဒ်သိးယတဲလီၤ, ခီမီန့ၣ် နမၤဝဲတၢ်တခါအံၤန့ၣ် တလိၣ်လၢ တၢ်တၢခံသၢလွံၢ်န့ၣ် ABCD န့ၣ် အကန့ၢ်လၢ 100% တမ့ၢ်ဘၣ်. ခီမီန့ၣ် အဒိ အစှၤကတၢၢ်နကဘၣ်အိၣ်ဒီးထံဖိကီၢ်ဖိမ့ၢ်ဧါ, နကီၢ်အဒိ ပတဲအဒိ ပှၤကညီမ့ၢ်အဲၣ်ဒိးထံသဘျ့ကီၢ်သဘျ့န့ၣ် အစှၤကတၢၢ်ကဘၣ်အိၣ်ဒီးထံဖိကီၢ်သူလ့ၤထံဖိကီၢ်ဖိခိၣ်ဂီၤကဘၣ်အိၣ်, မ့ၢ်မနုၤလဲၣ် ပှၤမ့ၢ်ဟဲမၤဒၢၣ်မၤလီၢ်န့ၣ် န claim ကဘၣ်န့ၢ်လၢ ခီမီတပှၤတဂၤမ့ၢ်သံလီၤန့ၣ် ပှၤလဲၤကွၢ်ဝဲထၢၣ်ပူၤန့ၣ် အိၣ်ဒီးကီၢ်သူလ့ၤခိၣ်ဂီၤ, အဝဲန့ၣ်မ့ၢ်ကီၢ်သူလ့ၤထံဖိကီၢ်ဖိလီၤ. အဝဲန့ၣ် ကိးဝဲဒၣ်လၢ permanent population တၢ်ကတိၤဝဲန့ၣ် ပၣ်ဃုာ်ပၣ်ဂီၢ်ဖဲန့ၣ် ခဲခဲပှၤကညီဝဲလၢအသံန့ၣ် လဲၤကွၢ်ထၢၣ်ပူၤန့ၣ် အိၣ်လၢပယီၤခိၣ်ဂီၤလီၤ. အဃိန့ၣ် ပယီၤတဲဝဲဒၣ်လၢ အကဲဝဲထံဖိကီၢ်ဖိလၢတကနၣ်တၢ်သိၣ်အသီဘၣ်, အကဲထံဖိကီၢ်ဖိလၢအအိၣ်ဃူအိၣ်ဖိးဝဲဒၣ် ပှၤလၢအထီဒါပှၤအၢပှၤသီသ့ၣ်တဖၣ်အဃိန့ၣ်ဒီး ပှၤထံဖိကီၢ်ဖိလၢအမၤတံၤမၤသကိးဝဲဒၣ်ဒီး အကိးဝဲဒၣ်လၢ terrorist သ့ၣ်တဖၣ်န့ၣ် အဝဲန့ၣ် ပမၤစၢၤတသ့ဘၣ်မး ပယီၤသုးတဲဝဲဒၣ်. အဝဲန့ၣ်ပယီၤ claim ဝဲန့ၣ်လီၤ. မ့ၢ်လဲၣ် ပှၤသ့ၣ်တဖၣ်န့ၣ် ကဲပယီၤထံဖိကီၢ်ဖိ ဒီးတကနၣ်ဝဲထံကီၢ်တၢ်သိၣ်တၢ်သီဘၣ်, အထီဒါဝဲထံကီၢ် အပဒိၣ်ပပှၢ်အထီဒါဝဲဒၣ်ထံကီၢ်တၢ်စိတၢ်ကမီၤအဃိဒီး အဝဲန့ၣ် ဘၣ်တၢ်မၤသံကွံာ်အီၤတၢ်မၤဝီ, အဝဲန့ၣ်ပၣ်မး ယန့ၣ် တၢ်ဂ့ၢ်ယဲန့ၣ်ပၣ်အဃိန့ၣ် permanent resident ဝဲန့ၣ် အဒိပှၤတသံလၢသ့ၣ်တဖၣ်န့ၣ် အထၢၣ်ပူၤန့ၣ် မ့ၢ်လဲၤကွၢ်ဒီးမ့ၢ်အိၣ်လၢကီၢ်သူလ့ၤခိၣ်ဂီၤ အဝဲန့ၣ်ပယီၤကတဲဝဲန့ၣ်တသ့ဘၣ်. အဝဲန့ၣ်လဲၤတဂၤ တကျိၤဒၣ်ယ့ၢ်လီၤ. ဒီး define territory ခီမီန့ၣ် နကဘၣ်အိၣ်ဒီးနဟီၣ်ခိၣ်ဂီၤလၢနလီၢ်ကီလဲၤထီၣ်, နဟီၣ်ခိၣ်ဂီၤနလီၢ်ကီထဲန့ၣ် ဘၣ်ဆၣ်တုၤလၢ တၢ်တဲသကိးတပှၢ်တၢၢ်တဘၣ်သ့ၣ် နကန့ၢ်အံၤန့ၣ်န့ၣ်သ့, နကန့ၢ်ထဲန့ၣ်သ့, ဒီးတဘျီတခီၣ်နဂံၢ်နဘါမ့ၢ်အိၣ်ဒီး နဒုးတုၤလၢနလီၢ်ကီဖီခိၣ်ဒီးနန့ၢ်လီၤနပတုာ်ဝဲန့ၣ် အဝဲန့ၣ်ကဲဝဲဒၣ်လၢ define territory မးနီၤ. အဝဲန့ၣ်ပဒိၣ်ပပှၢ်အဝဲန့ၣ်မ့ၢ် ပဒိၣ်ပပှၢ်ပှၤတီခိၣ်ရိၣ်မဲကဘၣ်အိၣ်ဝဲန့ၣ်, ဒီး capacity အဝဲန့ၣ် တၢ်လီၢ်တၢ်ကျဲလၢနဟံးတၢ်ဘံၣ်တၢ်ဘၢန့ၢ်လၢ နကဒုးအိၣ်ထီၣ်ဝဲတၢ်ရ့လိာ်ထံဂၤကီၢ်ဂၤန့ၣ် တၢ်ကဘၣ်အိၣ်လၢနထံကီၢ်ပူၤဝဲန့ၣ်မးနီၤ. အဝဲန့ၣ်တၢ်သ့ၣ်တဖၣ်န့ၣ်ကဘၣ်အိၣ် အဝဲန့ၣ် အဝဲယတဲပၠးက့ၤမးနီၤ, ယတဲပၠးက့ၤဝဲန့ၣ်. အဃိန့ၣ်ဒီး အဝဲကွဲးဝဲဒၣ်လၢဖီခိၣ်လဲၣ်န့ၣ် နထံနကီၢ် even before recognition of the state has rights to defend its integrity and independence. အခီမီန့ၣ် မ့ၢ်လီၢ်ကီဝဲထံသဘျ့ကီၢ်သဘျ့န့ၣ် တၢ်လၢနကဘၣ်မၤတခါန့ၣ် အဒိနသ့ၣ်ညါ အဒိပယီၤကီၢ်တၢ်ဂ့ၢ်န့ၣ် ဃ့တန့ၢ်ဘၣ်န့ၣ် ဃ့နၤပယီၤတဟ့ၣ်ဘၣ်န့ၣ် နကဘၣ်မၤ declaration လီၤ. နမ့ၢ်မၤ declaration လီၤ နဘူးဘၣ်ဒီးတၢ်သဘျ့, နဘူးဘၣ်တၢ်သဘျ့မ့ၢ်ဝံၤလံဘျီန့ၣ် ခီမီန့ၣ်နၤန့ၣ် လၢနအိၣ်ဝဲဒၣ်ဒီး integrity ကိးဝဲဒၣ် integrity and independent လီၤ. နကဲဝဲဒၣ်ပှၤလၢအသဘျ့, ဒီးနကဲဝဲဒၣ်ပှၤလၢ အိၣ်ဒီးထံကီၢ်တၢ်စိတၢ်ကမီၤ, ဒီးအဃိန့ၣ်ဒီး ပှၤမ့ၢ်တပာ်ပနီၣ်ဝဲနာ်က့ even before recognize the state has a right to defend အဝဲန့ၣ် နဒုးနခးတၢ်န့ၣ်လီၤ. ခီမီန့ၣ် တုၤလၢနဘူးဘၣ်တၢ်သဘျ့မ့ၢ်ဝံၤလီၤန့ၣ် ပယီၤမ့ၢ်ဟဲခးတၢ်န့ၣ် ဝဲန့ၣ် နခွဲးနယာ်အိၣ်လၢနကဒုးဝဲပယီၤ 100% လီၤ. ပယီၤဟဲခးနၤ ပယီၤကဲ ပယီၤနီၢ်ကီၢ်န့ၣ် ကဲဝဲပယီၤတၢ်ကမၣ်လီၤဝဲန့ၣ်. တမ့ၢ်လၢ အဝဲခဲခဲဘၣ် ခဲခဲန့ၣ် ပယီၤဟဲခးနၤ နကဲနတၢ်ကမၣ် နလဲၤခးပယီၤ နကဲတၢ်ကမၣ်လီၤ. ခီမီန့ၣ် ပယီၤဟဲခးနၤန့ၣ် ပယီၤတဲဝဲလၢ နကဲ နအိၣ်လၢထံကီၢ်တဘ့ၣ်ပူၤ ဒီးနပူထီၣ်လီထီၣ်ဝဲဒၣ် ထံကီၢ်ပဒိၣ်ပပှၢ် အဝဲန့ၣ် နတၢ်ကမၣ်. နလဲၤခးပယီၤဒီး နကဲဝဲဖီၣ်တၢ်စုကဝဲၤ ပှၤကိးလၢ rebel နပူထီၣ်လီထီၣ် နလဲၤထီဒါဝဲဒၣ်ပဒိၣ်တဖုမ့ၢ်ဂ့ၤ, ပှၤထံကီၢ်တၢ်စိတၢ်ကမီၤတဖုမ့ၢ်ဂ့ၤ, ကဲနတၢ်ကမၣ်လီၤခဲန့ၣ်. အဃိန့ၣ် ပထံၣ်လၢပှၤကညီဖိန့ၣ် အဘၣ်ပှ့ၤဟုၣ်ပှ့ၤဘျၣ် ကျိချံ လၢသုးမွဲကျိကၢၢ်ခိၣ်န့ၣ် လၢတၢ်ဂ့ၢ်သ့ၣ်တဖၣ်အံၤန့ၣ် အဝဲန့ၣ်ဘၣ်ဃးလၢ international တၢ်သိၣ်တၢ်သီန့ၣ် ယဆိကမိၣ်ပနၢ်ပၢၢ်န့ၣ် အဝဲန့ၣ်တဲဝဲဒၣ်ခီမီန့ၣ် နမ့ၢ်ဘူးဘၣ်ဒီးနတၢ်သဘျ့ဝံၤလီၢ်ခံန့ၣ် နအိၣ်ဒီးတၢ်ခွဲးတၢ်ယာ်လၢနကဒီသဒၢလိာ်သး, တၢ်ကတိၤ defend န့ၣ် ခီမီပှၤမ့ၢ်ခးနၤ နခးအီၤတဘၣ်နီတမံၤဘၣ်, တမ့ၢ်တၢ်ကမၣ်လၢၤဘၣ်. န integrity နအိၣ်ဝဲဒၣ်နတၢ် ပတဲလဲၣ် နတၢ်စိတၢ်ကမီၤ နတၢ်လၢတၢ်ပှဲၤ, ခီမီလၢ နဟီၣ်ကဝီၤတၢ်စိတၢ်ကမီၤဒၣ်မး အဝဲတဲန့ၣ်မးနီၤ. ဒီးနအိၣ်ဝဲဒီးနတၢ်သဘျ့ဒၣ်ဝဲလီၤဆဲးလီၤ. To provide လၢနကတဲာ်ကတီၤသး, နအိၣ်လၢနတၢ်ခွဲးတၢ်ယာ်လၢ နကဒီသဒၢသးမးတကးဘၣ်, တုၤလၢနမ့ၢ်ဘိးဘၣ်တၢ်သဘျ့မ့ၢ်ဝံၤလီၤန့ၣ် to provide for its conservation ခီမီတၢ်လီၢ်တၢ်ကျဲလၢနပာ်ပနီၣ်အီၤ, ဒီးတၢ်တီတၢ် တၢ်ဆံၣ် တၢ်တီတၢ်လိၤမ့ၢ်ဂ့ၤဒီး and consequently to organize self is to ခီမီလၢတၢ်အိၣ်သးဖီခိၣ်န့ၣ် နကနၣ်လၢအကြၢးဘၣ်န့ၣ် နကစၢ်န့ၣ် နမၤသ့ခဲလၢာ်လီၤ. နကဘိးဘၣ်တၢ်သဘျ့န့ၣ် အဝဲကွဲးန့ၣ် အဂၤန့ၣ်လၢအမဲာ်ညါန့ၣ်ဒီးန့ၣ် to legislate မး legislate upon its interest မး လၢနတၢ်ဘျုးတၢ်ဖှိၣ်လၢနထံကီၢ်ဝဲအဂီၢ်န့ၣ် နမၤသ့ administration its service ခီမီနထုးထီၣ် passport သ့ နထုးထီၣ်နဟီၣ်ခိၣ်ဂီၤသ့ နထုးထီၣ်တၢ်သိၣ်တၢ်သီသ့ တဘျုးခါ administration တၢ်ဘၣ်ဃးလၢတၢ်ပၢတၢ်ပြး လၢညါခါန့ၣ် လၢနဲၣ်မဲာ်ညါန့ၣ် to define the jurisdiction နထုးထီၣ်ဝဲတၢ်သိၣ်တၢ်သီတၢ်ဘျၢသ့ၣ်တဖၣ် နဒုးအိၣ်ထီၣ်န့ၣ် နပီၢ်ရီမ့ၢ်ဂ့ၤ စံၣ်ညီၣ်ကွီၢ်ဂ့ၤ နမၤသ့ and competence of its own court ဘျီ အိၣ်ဒီးနကစၢ်ကွီၢ်ဒၣ်ဝဲလီၤတိၢ်လီၤဆီ အိၣ်ဒီးနကစၢ်ကွီၢ်နမၤသ့ခဲလၢာ်လီၤ. အခီပညီန့ၣ် နမ့ၢ်ဘိးဘၣ်တၢ်သဘျ့ဝံၤန့ၣ် နအိၣ်မူဒ်သိးထံကီၢ်တဘ့ၣ်န့ၣ်သ့လီၤ. နထုးထီၣ်တၢ်သိၣ်တၢ်သီတၢ်ပၢတၢ်ပြးတၢ်နမၤသ့ခဲလၢာ်လီၤ. ပှၤမ့ၢ်တပာ်ပနီၣ်မးနၤ ဒံးဘၣ်ဆၣ်သနာ်က့န့ၣ် နမၤအီၤသ့ဒ်သိးထံကီၢ်တဘ့ၣ်တၢ်အိၣ်မူလီၤ. ခီမီကိးဝဲဒၣ်လၢ လၢသုတၢ်ကတိၤလၢ administration is service န့ၣ် အန့ၣ်ကဘၣ်ဒီးတၢ်ဒိတၢ်ဂီၤတၢ်ဖီၣ်န့ၣ် မတၤဒုမတၤဒုမတၤဒု ကါလဲၤစဲးမနုၤစဲး နမၤသ့ခဲလၢာ်လီၤ. အဝဲန့ၣ်လၢ UN ကါလဲၤဝံၤတၢ်အိၣ်ကကး အဝဲန့ၣ် ပမ့ၢ်လီၢ်ကီၢ်ထံသဘျ့ကီၢ်သဘျ့ဂီၢ်မးနီၤ မ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ် ပဘၣ်မၤပိာ်ထွဲဝဲဒၣ် ဝဲတၢ်သိၣ်တၢ်သီလီၤ. အဝဲန့ၣ် နမ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ်အီၤဒုဒီး နကမၤမၤတကိးအီၣ်တကိးဒီးပယီၤန့ၣ် ပယီၤမ့ၢ်အ့ၣ်လိာ်သးဒီးနအ့ၣ်ပယီၤပယီၤခံန့ၣ် ပယီၤမ့ၢ်မုာ်လိာ်သးအီၤဒီးနမုာ်လိာ်သးဒီးပယီၤခံန့ၣ်မး. အဝဲန့ၣ်မ့ၢ်ဒၣ်ယတဲပၠးသုလၢယတဂၤလၢတၢ်နၢ်ပၢၢ်ဖီခိၣ်မးနီၤ. အဃိန့ၣ်ဒီးမ့ၢ်ဘၣ်ဒီးဟံးန့ၣ် မ့ၢ်တဘၣ်ဘၣ်ဒီး တၢ်ဝ့ၢ်ဆူဘၣ်န့ၣ် တဘၣ်နီတမံၤဘၣ်. အဃိန့ၣ်ဒီး တဲဒၣ်ဒုဒီး အဘျီအါဒုဒီး ဘၣ်ဝဲနၢ်ကုအိၣ်က့ၤ တဘၣ်ဝဲနၢ်ကုဒီးအိၣ်က့ၤ အကမၣ်အိၣ်က့ၤ အဘၣ်အိၣ်က့ၤလီၤ. တၢ်ခဲလၢာ်ကဲထီဘျီဒု တမ့ၢ်လၢသ့လၢာ်ဘၣ်လၢာ်ဘၣ်မး တမ့ၢ်လၢ မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. အဝဲန့ၣ်မ့ၢ်တၢ်ဟ့ၣ်ခီဟ့ၣ်နီၤတခါလၢ ပှၤကညီဖိကြၢးနၢ်ပၢၢ်ဝဲမး မ့ၢ်လၢပှၤကညီတၢ်ပၢၢ်ဆၢန့ၣ် အယံာ်ထဲထဲအံၤန့ၣ် ပမ့ၢ်ယတဂၤလၢတၢ်ကွၢ်န့ၣ် ပှၤကညီတၢ်ပၢၢ်ဆၢအယံာ်န့ၣ် ခီဖျိလၢပှၤမၤပယီၤထံရူၢ်ကီၢ်သဲးအဃိလီၤ. ပှၤမ့ၢ်တမၤပယီၤထံရူၢ်ကီၢ်သဲးဘၣ် ဆိကမိၣ်အယံာ်ထဲတအိၣ်ဘၣ်. အဝဲဒ်သိးယတဲမုၢ်ကီၢ်လီၤ ခီမီန့ၣ် ပမ့ၢ်သူၣ်ထီၣ်ဝဲမ့ၢ်လဲၤကလၢပှၤကညီ အကစၢ်ထံရူၢ်ကီၢ်သဲးလၢထံသဘျ့ကီၢ်သဘျ့န့ၣ် အဝဲန့ၣ် တၢ်နဲၣ်ကျဲသ့ၣ်တဖၣ်ကဘၣ်မၤ အဝဲမ့မ့ၢ်လၢ federal တတိၢ်အံၤဃီဒီး နမ့ၢ်အဲၣ်ဒိးအိၣ်ဃုာ်အီၣ်ဃုာ်ဒီးပယီၤဒီး နဘၣ်မၤ federal နဘၣ်လဲၤတဲသကိးဒီးပယီၤန့ၣ် နာ်က့န့ၣ် ကအိၣ်ဝဲဒၣ်လၢထံဂၤကီၢ်ဂၤ မဲာ်ဘ့ၣ်ဖီလာ် ခီမီအိၣ်ဒၣ်မဲာ်ဘ့ၣ်ဖီလာ်ဒီး လၢတၢ်အိၣ်သးဖီခိၣ်လီၤ. နာ်က့နမၤတသ့နီတမံၤဘၣ်. ခီမီန့ၣ် အဝဲန့ၣ် တၢ်တခါဝဲန့ၣ် အဝဲပာ်လီၤဃာ်ဝဲဒၣ်လၢ ခီဖျိလၢအပူၤကွံာ်န့ၣ် အမဲရကၤန့ၣ် ကဒဲကဒဲဒုးလိာ်သးန့ၣ် ခီမီန့ၣ် အမဲရကၤန့ၣ် အတအဲၣ်ဒိးဝဲဒၣ်လၢကီၢ်စဲၣ်သ့ၣ်တဖၣ်န့ၣ် ကက့ၤကဲထီၣ်ကဒါထံကီၢ်လၢသဘျ့ဘၣ်အဃိန့ၣ် အဝဲမၤလီၤဃာ်ဝဲဒၣ်တၢ်တဖျၢၣ်အံၤ ခီမီအဲၣ်ဒိးတၢ်တိၤလၢလၢ်န့ၣ် နမ့ၢ်မၤဝဲတၢ်အိၣ်ဃုာ်အီၣ်ဃုာ်န့ၣ် နထံကီၢ်တသ့လၢၤဘၣ်မး အဲၣ်ဒိးတဲယၤလီၤ. ခီမီမတဂၤမးတတူၢ်လိာ်နၤလၢၤဘၣ်. အဝဲန့ၣ် အလဲၤယါန့ၣ်မးနီၤ အဝဲန့ၣ် နီၣ်ဂံၢ်ခံဝဲန့ၣ် အခီမီန့ၣ်ဒီး ပှၤကညီဒ်မ့ၢ်မၤအဲၣ်ဒိးထံသဘျ့ကီၢ်သဘျ့န့ၣ် ကဘၣ်မၤပိာ်ထွဲဒၣ် article တၢ ဒီး article သၢလီၤ. အဝဲန့ၣ် နမ့ၢ်အဲၣ်ဒိးထံသဘျ့ နမ့ၢ်အဲၣ်ဒိးလၢအိၣ်ဃုာ်အီၣ်ဃုာ်ဒီးကီၢ်ပယီၤဒီး နမၤ article ခံတခါအံၤန့ၣ် ဘၣ်နီတမံၤဘၣ် အဝဲန့ၣ်အိၣ်ဃုာ်အီၣ်ဃုာ်လီၤ. အဝဲန့ၣ်အိၣ်ဃုာ်အီၣ်ဃုာ် အဝဲန့ၣ်မးနီၤ အဝဲန့ၣ်မ့မ့ၢ်လၢ article 2 ဒုးနမၤတသ့ဘၣ် အိၣ်လၢထံကီၢ်တဘ့ၣ်အပူၤဒီး နဘၣ်ကနၣ်ဝဲထံကီၢ်တဘ့ၣ်န့ၣ် တၢ်သိၣ်တၢ်သီမး လၢနကအိၣ်ဒီးနကစၢ်တၢ်တၢ်ဝဲဒုးတသ့ဘၣ်မးနီၤ. အဝဲန့ၣ်မ့မ့ၢ်လၢနမ့ၢ်လဲၤလၢကီၢ်ပယီၤ federal အီၤဒုးန့ၣ် မ့ၢ်လဲၤလၢ federal အီၤမးနီၤ. မ့မ့ၢ်လၢနမ့ၢ်လဲၤဝဲဒၣ်လၢ ထံသဘျ့ကီၢ်သဘျ့အီၤဒုးနမၤသ့လီၤ. နီၣ်ဂံၢ်တၢတမၤဝဲလၢနီၣ်ဂံၢ်သၢန့ၣ် နမၤသ့ခဲလၢာ်လီၤ. နဒုး တၢ်နမ့ၢ်တဲဝဲဒၣ် you have မး the state has a right to defend န့ၣ်လီၤန့ၣ် နအိၣ်သူၣ်ထီၣ်ဒီးနသုးမုၢ်သံၣ်ဘိလၢနကဒီသဒၢသးနမၤန့ၢ်လီၤ. အဃိန့ၣ် အခဲခဲအံၤန့ၣ် ပှၤလၢအဒုးပယီၤန့ၣ် ကတဲဝဲဒၣ်လၢ အဒီသဒၢန့ၣ် အတဲဝဲဒၣ်ဝဲန့ၣ် လၢ international ဖီခိၣ်န့ၣ် right to defend န့ၣ် အတဘၣ်ဘၣ်. ခီမီန့ၣ် တမ့ၢ်လၢအကဆၢလၢထံသဘျ့ကီၢ်သဘျ့ဘၣ်. မ့ၢ်ကဆၢလၢထံသဘျ့ကီၢ်သဘျ့မးန့ၣ် အဝဲန့ၣ် အဝဲ right to defend န့ၣ် အဝဲဘၣ်မး အဝဲလိၤလိာ်သး အဃိန့ၣ် recognition အဝဲန့ၣ် တၢ်ကတိၤဝဲန့ၣ် စီၤဘီယူၤသူဝဲက့လီၤ. ခီမီ the recognition of Karen state န့ၣ် ခီမီပှၤကညီထံကီၢ် တၢ်ကတိၤ state ဝဲန့ၣ် တမ့ၢ်ကီၢ်စဲၣ်အသိးပယီၤတ့ထီၣ်လီၤ. ပှၤကညီထံကီၢ် ဒီးစီၤဘီယူၤသူတၢ်ကတိၤဝဲန့ၣ် လၢ1940နံၣ်န့ၣ် တၢ်အိၣ်ဖှိၣ်ဆၢကတီၢ်န့ၣ် ပှၤဆၢတဲာ်ဝဲဒၣ်လၢ ကီၢ်သူလ့ၤန့ၣ် အိၣ်ဒီးအလဲၤထီၣ်ထဲန့ၣ်လီၤန့ၣ် ခီမီန့ၣ် တၢ်ကီၢ်သူလ့ၤန့ၣ် မ့ၢ်လၢတၢ်လၢထံဂၤကီၢ်ဂၤန့ၣ် တသူဝဲလၢ country ဘၣ် သူဝဲဒၣ်လၢ state အဃိန့ၣ်ဒီး the recognition of Karen state န့ၣ် လၢပှၤသူဝဲဒၣ် လၢ1947 တၢ်ဆၢတဲာ်လၢကီၢ်သူလ့ၤဝဲန့ၣ် အဝဲန့ၣ် လၢလံာ်လၢလဲၢ်ဖီခိၣ်ကန့ၣ်မးနီၤ. အဃိန့ၣ်ဒီး အဝဲန့ၣ် အဲၣ်ဒိးတဲပၠးသု အဲၣ်ဒိးဟ့ၣ်ခီဟ့ၣ်နီၤသုတဒိၣ်တဆံးလီၤမးနီၤ. အဂၤတမံၤအီၤဒုဒီးယၤန့ၣ် ဒုး ယကဲပှၤ ကမျၢၢ်ဒုးယိယိဖိတဂၤလီၤ. လဲၤလၢဂီၤဟဲက့ၤလၢဟံၣ်လီၤ. တၢ်လီၤတိၢ်လီၤဆီလၢယဂၤတအိၣ်ဘၣ်ဒီး ပှၤတနီၤဒုးဆိကမိၣ်လၢယကဲ KTLA ယကဲမတၤလဲၣ်, ယကဲဒၣ်နီတမံၤဘၣ်, ယကဲပှၤတဝီဖိလီၤ. နာ်က့ဒုးမ့ၢ်သမူသကိးဒုးအိၣ်ဒီးဒူၣ်ထီၣ်ထၢမး, သမူသကိးဒုးအိၣ် KTLA အိၣ်, KTLA ဘၣ်အိၣ်, သမူသကိးဒုးပှၤလဲၤတခွါညၣ်ဒီးအိၣ်က့ၤ, ပှၤလဲၤခးအီၣ်တၢ်ဒီးအိၣ်က့ၤ, ပှၤ တဲလဲၣ်သမူသကိးအိၣ်မး တဲလဲၣ်ဒုး, အဝဲဒၣ်သမူသကိးဒုးဒီး တဲလဲၣ် လၢမုၢ်လီၤမုၢ်လီၤသးဒုးအိၣ်ဒီးဒူၣ်မး, ယဲသမူသကိးန့ၣ်လၢယမုၢ်သးလၢမုၢ်လီၤ, အကကဲ KTLA ကဲမတၤလဲၣ် ယသ့ၣ်ညါဘၣ်, တၢ်မုၢ်လီၤသးဒီးပမၤသကိးတၢ် ပလဲၤဒ်သိးဒ်သိးလီၤမး, အဃိန့ၣ်ဒီးပှၤတနီၤဒုး အဝဲဒၣ်ကဆိကမိၣ်ဝဲတမံၤမံၤ, အဝဲန့ၣ်တမံၤတမံၤဝဲဒုးဒီး တၢ်တဲဒုးဒ်သိးတဲဖီခိၣ်လီၤ, တဲတၢ်အါဒုးဒီးကမၣ်အိၣ်လီၤ, အတဘၣ်ခီၣ်ထံးတဲဘၣ်ဒီး တမ့ၢ်လၢတၢ်လၢတၢ်ပှဲၤယဲဘၣ်, နီၢ်တဘျီခီဒီးပှၤဆိကမိၣ်ဝဲဒၣ်လၢ ယအိၣ်ကၠိဖျိထီၣ်အတီၤထီမနုၤထီဒီး ယအိၣ်ကၠိဒုး ပတဲလဲၣ် အတထီလဲၣ်ကိၢ်ယဲဘၣ်မး, ဖျိထီၣ်ဖဲခီလံာ်ပတီၢ်ယဲလီၤ, မ့ၢ်လဲၣ်, ဖျိထီၣ်ခီလံာ်ဒုးဒီးထံရူၢ်ကီၢ်သဲးဒုး ယထီၣ်တၢ်သိၣ်လိမ့ၢ် ယထီၣ်ဘၣ်ကၠိ, ဒီးထံရူၢ်ကီၢ်သဲးယထီၣ်န့ၣ် မ့ၢ်တဲဒၣ်ကတိၤလၢလၢ်န့ၣ် ယထီၣ်နာ်က့န့ၣ် အတကတၢၢ်ဘၣ်, မ့ၢ်လဲၣ်, တၢ်လၢဘူၣ်လၢစ့အါအဃိဒီး ယမၤတန့ၢ်ဘၣ်, နာ်က့ဒုး ယနၢ်ပၢၢ်ဖးအါညါမးနီၤ, အဃိန့ၣ် မ့မ့ၢ်ဖျိထီၣ်ကၠိဝဲဒီး ပတီၢ်ဖဲခီလံာ်စၢၤပတီၢ်လီၤ, အဝဲန့ၣ်အဃိန့ၣ်ဒီး university ဒုးနာ်က့ဒီး ထီၣ်ယဲ university နာ်က့ဒီး ထီၣ်တကတၢၢ်ဘၣ်, တဲတိၤလၢလၢာ်န့ၣ်မးနီၤ, အဃိန့ၣ်ဒီး ယထီၣ်ဒီးယဟံးဝဲဒၣ်လၢ ယထီၣ်ကၠိန့ၣ် ယဟံးဝဲဒၣ်လၢ တၢ်ကူၣ်ဘၣ်ကူၣ်သ့တခီဒီး ထံရူၢ်ကီၢ်သဲးမး, ယဟံးဝဲတၢ်ခံခါန့ၣ် အဃိန့ၣ်ဒီး ဒ်သိးယတၢ်သ့ၣ်ညါနၢ်ပၢၢ်ဒီး အဲၣ်ဒိးဟ့ၣ်ခီဟ့ၣ်နီၤလီၤ, ပှၤကညီဖိသ့ၣ်ဧၢ, တၢ်လီၤတိၢ်လီၤဆီတအိၣ်ဘၣ်, မ့ၢ်ဧါ. အဃိန့ၣ်လၢတၢ်ဟါညါဒုးဒီး အဲၣ်ဒိးတဲကသုလၢတနံၤညါတဟါညါတဝီညါဒုး အဲၣ်ဒိးသုလၢ အဲၣ်ဒိးတဲကသုလၢအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပဒါ, စံးဘျုးစံးဖှိၣ်ဘၣ်ပှၤလၢဒိကနၣ်တၢ်ဖိကိးဂၤဒဲးလီၤ.